ဖဲန့ၣ် ပျဲလီၤ. ပလဲၤဆူတၢ်ဘူၣ်ထီၣ်ဘါထီၣ်အဆၢကတီၢ် ရိမ့ၤအဆၢဒိၣ် 6 အဆၢဖိ 23, ဝံၤတၢ်ဒဲးဘးအပူၤလဲၤန့ၣ်မ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူထူယၢၤ ကစၢ်ယ့ၣ်ၡူးခရံာ်အဃိန့ၣ်လီၤ. ပှၤကိးထီၣ်န့ၢ်ပှၤတၢ်ထုကဖၣ် တၢ်ဘါတၢ်ထုကဖၣ်လၢတၢ်ကတိၤ အဂ့ၢ်ဒ်အံၤ, ပသ့ၣ်ညါလၢပဟံးဘၣ်ဃးဒီးဟီၣ်ခိၣ်ဖိဝဲအံၤ, မ့ၢ်လီၤပှီၢ်ကွံာ်ဒီး ပအိၣ်ဒီးပဟံၣ်လၢဘၣ်ဃးဒီးယွၤ, လၢတတမၤဘၣ်လၢပစုဘၣ်, ဒီးအိၣ်ဝဲလီၤထူလီၤယိာ်လၢမူခိၣ်လီၤ. ပဃ့ဘါထုကဖၣ် လၢဝဲဒီးတၢ်အဲၣ်တၢ်သးကညီၤ ပပၢ်သးဘိစီဆှံကစၢ်ယွၤဧၢ, ပစံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢပအိၣ်မူလၢဟီၣ်ခိၣ် တတ့လီၤပှၤဒ်မ့ၢ် ပှၤကညီလၢမ့ၢ်တၢ်ဘၣ်တ့ထီကတၢၢ်, အဒိၣ်ကတၢၢ်ပစံးဘျုးယွၤလၢပသ့ၣ်ညါဘၣ်ပကစၢ်ယွၤ, ဒီးဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်လၢနတ့လီၤဒ်နက့ၢ်ကဝီၤဒၣ်ဝဲ, ဒီးပသ့ၣ်ညါဘၣ်နၤ တဂၤန့ၣ်ဘၣ်လၢပတၢ်အိၣ်မူပလဲၤခီဖျိပတၢ်ဒိၣ်ထီၣ်မ့ၢ်ကစၢ်ယွၤအတၢ်စူၢ်တၢ်နာ်ဆှၢပှၤ, ဒီးနတူၢ်လိာ် နဘီနမုၢ်လၢဟီၣ်ခိၣ် ဒ်သိးပှၤအါဂၤကသ့ၣ်ညါ လၢပတၢ်အိၣ်မူ တၢ်သ့ၣ်ညါကစၢ်ယွၤအကျါန့ၣ်, နီၢ်ဖိလၢအိၣ်လီၤတဲာ် ဒ်ပစံးတၢ်အသိး သးသမူမ့ၢ်တအိၣ်လီၤနာ်က့ဒီး, လၢတၢ်ဆၢက့ၤတုၤဒဲဟီၣ်ခိၣ်ဒီးအိၣ်ဒီးတၢ်ရဲၣ်တၢ်ကျဲၤန့ၣ်ဘၣ်, မ့ၢ်စ့ၢ်ကီးတၢ်သးခုကစီၣ်အတၢ်မၤတမံၤလၢတၢ်ဒုးသ့ၣ်ညါ ပဝဲဒၣ်စူၢ်က့ၤနာ်က့ၤယွၤတဖၣ် ပသးသမူန့ၣ်အိၣ်လၢကစၢ်ယွၤစုပူၤ, ဒီးနီၢ်ဖိလၢ အအိၣ်တ့ၢ်တချုးလၢပလဲၤဆူလၢတၢ်ဆှၢလီၤဆူဒဲဟီၣ်ခိၣ်န့ၣ်မး အိၣ်ဒီးတၢ်ဘူၣ်သကိးဘါသကိး, ဒ်ပစံးတၢ်အသိးလၢတၢ်မၤ ဒဲးတၢ်ရဲၣ်တၢ်ကျဲၤလၢခံကတၢၢ် လၢဘၣ်ဃးဒီးနီၢ်ဖိလၢအိၣ်လီၤတဲာ်အသိးန့ၣ်လီၤ. အိၣ်ဒီးဒူၣ်ဖိထၢဖိအတၢ်ကွၢ်ဆၢၣ်မဲာ်သ့ၣ်တဖၣ် ပသရၣ်တၢ်လၢဟံၣ်ခိၣ်ပၢ်တဂၤ လၢအတၢ်အိၣ်မူဂဲၤပူၤန့ၣ်ဒီး ပဟံးန့ၢ်သးသမူ, ဒီးလၢနီၢ်ဖိလၢအလီၤတဲာ်ဒီး ဒ်မ့ၢ်ပှၤလၢစူၢ်က့ၤနာ်က့ၤယွၤဒူၣ်ဖိထၢဖိတဖၣ်, ဒီးဒ်မ့ၢ်စ့ၢ်ကီးဘၣ်ထွဲလၢတၢ်အိၣ်ဖှိၣ်သ့ၣ်ဒီး တဂီၤညါအံၤန့ၣ် လၢနီၢ်ဖိလၢအလီၤတဲာ်ဘၣ်ဟဲစိာ်ဆူတၢ်ဂံၢ်ဟံၣ်ပူၤ ဒ်မ့ၢ်တဘျီမ့ၢ်ပှၤလၢဘူၣ်သကိးဘါသကိးယွၤ ဖဲအိၣ်မူပတီၢ်, အဃိသတးဒီးလၢတဂီၤညါအံၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပမ့ၢ်လၢကစၢ်ယွၤအဘျုးအဖှိၣ်လီၤ. အိၣ်ဒီးတံၤသကိး, အိၣ်ဒီးပုၢ်ဝဲၢ်, အိၣ်ဒီးသရၣ်သမါ, အိၣ်ဒီးပှၤလၢအအဲၣ်ဘၣ်ဒူၣ်ဖိထၢဖိ, ဟဲပာ်ဖှိၣ်သကိးပသးလၢတၢ်ဘူၣ်ကိၢ်ဘါကိၢ်အဃိသတးဒီး ပစံးဘျုးယွၤလီၤ. ပတၢ်ဟဲပာ်ဖှိၣ်သကိးတကတီၢ်ညါအံၤန့ၣ်မ့ၢ်ဒၣ် တၢ်ကဆှၢလၢက့ၤ နီၢ်ဖိလၢအိၣ်လီၤတဲာ် လၢခံကတၢၢ်တၢ်ဘူၣ်သကိးဘါသကိးအသိးန့ၣ်ဒီး လၢတၢ်ဘူၣ်တၢ်ဘါ ပနာ်လၢတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် အိၣ်ဒီးပတၢ်အိၣ်ဖှိၣ်သရၣ်နီၢ်စၢ်ဒၣ်ဝဲဒ် သးနုာ်စီဆှံ ဒုးရဲၣ်ဒုးကျဲၤအသိးန့ၣ်ဒီး အိၣ်ဒီးတၢ်ရဲၣ်တၢ်ကျဲၤ တကတီၢ်ဘၣ်တကတီၢ်ကမ့ၢ် ကဲထီၣ်တၢ်သူၣ်မံသးမုာ်လၢပဝဲဒၣ်ကိးဂၤဒဲးလၢပတၢ်ဘူၣ်သကိးဘါသကိး တၢ်ထါသးဝံၣ်သ့ၣ်တဖၣ်စ့ၢ်ကီးမ့ၢ်ထါလၢအစံးထီၣ်ပတြၢၤ မၤလၤမၤကပီၤကစၢ်, ဒီးမ့ၢ်တၢ်ဆၢဂ့ၤ ဆၢဝါလီၤဆီဒၣ်တၢ် သးသမူလၢအတုၤဆူကစၢ်အဂီၢ်တထံး, ဒီးသးသမူလၢ အိၣ်ဒီးဘၣ်ဃးဒီးယွၤအသိးန့ၣ်ဒီး တၢ်စံးထီၣ်ပတြၢၤခဲလၢာ်ခဲဆ့စ့ၢ်ကီး မ့ၢ်ဒၣ် လၢမူခိၣ်ဖိအတၢ်သးဝံၣ်သ့ၣ်တဖၣ်လၢ စံးထီၣ်ပတြၢၤက့ၤကစၢ်ယွၤ, ကစၢ်ယွၤကလုၢ်ကထါလၢပကနၢ်ဟူစ့ၢ်ကီး ကမ့ၢ်တၢ်ဟဲလၢယွၤဒီးကကဲထီၣ်သးတၢ်ဂံၢ်တၢ်ဘါ, မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤဝဲဒၣ်လၢစူၢ်က့ၤနာ်က့ၤယွၤ, ကဲထီၣ်က့ၤစ့ၢ်ကီးတၢ်သူၣ်မံသးမုာ်နီၤ ဒီးလၢဟံၣ်ဖိဃီဖိဒီးပဝဲဒၣ်ကိးဂၤဒဲး လၢပတၢ်ဟဲရ့ဒီးယွၤ တၢ်ထုကဖၣ်သကွံာ်က့ၤညါလၢ ဘၣ်တၢ်ဆၢကတီၢ်စ့ၢ်ကီး ကမ့ၢ်စ့ၢ်ကီးတၢ်လၢ အထီၣ်ဘၣ်ဆူကစၢ်ယွၤဒီးကကဲထီၣ်တၢ်သူၣ်မံသးမုာ် ဒီးတၢ်ခဲလၢာ်ခဲဆ့တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် ကမ့ၢ်ဒၣ်ဝဲလၢကစၢ်ယွၤလၤကပီၤအဂီၢ်သ့န့ၣ် တူၢ်လိာ်ဘၣ်ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒီးအိၣ်ဒီးပဝဲဒၣ်ကိးဂၤဒဲး ခဲလၢာ်ပဃ့နၤခီဖျိလၢခရံာ်လီၤ. ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ပစံးဘျုးက့ၤသးဒိၣ်ကိး လၢပအိၣ်ဖျဲၣ်န့ၢ်ပှၤဘါ လၢတၢ်ထုကဖၣ်လီၤ. အခဲအံၤ ပှၤကဖးဖျါထီၣ်ပှၤဂ့ၤလၢစီၤကၤထူ စံးဘျုးဘၣ်ကစၢ်ယွၤလၢဒိးတၢ်ပၢၢ်လၢပကစၢ်လၢ ပဘၣ်သးဘၣ် ပမုၣ်ခွါစီၤမိၤကသ့န့ၣ်လီၤ. တုၤလၢယပာ်ဖျါဒံးဘၣ်န့ၣ် ဒီးဒ်တၢ်လဲၤခီဖျိဝဲအသိး ယအဲၣ်ဒိးတဲဝဲတဆံးတက့ၢ်န့ၣ်လီၤ. ဒီးပခွါစီၤမိၤကသ့ဝဲ မ့ၢ်ဝဲသ့ၣ်န့ၣ် ယတူၢ်လိာ်ဘၣ်လၢအကူၣ်အကျါစ့ၢ်ကီးလီၤ. လီၤကီအတၢ်အဲၣ်, ဒ်သိးလီၤကီအတၢ်အဲၣ်မး, နာ်က့ ပာ်ကဖၢလၢဝဲတၢ်လၢ ယကိးဘၣ်စ့ၢ်ကီးလၢ ကၠီ ပှၤမုၣ်ဖိလၢယတိၢ်မုၢ်တၢ်န့ၣ် ယဒီးပမုၣ်ဖိနီၢ်လီၤ. ယကၠီလီၤကစၢ်ဒၣ်ဝဲ ယထံၣ်ဘၣ်အီၤဖဲလၢ အဝဲမ့ၢ်အိၣ်ဆူၣ်ဘၣ်န့ၣ် ယထံၣ်ဘၣ်အီၤ ကအိၣ်ဆူၣ်အသးလီၤ. နာ်က့ဖဲလၢအအိၣ်ဆူၣ်ဆၢကတီၢ်န့ၣ် ပှၤမုၣ်ဖိဒီးအဝဲမ့ၢ်ပှၤလၢအဟးဆူၣ်ဂ့ၤ ယထံၣ်ကျိၤလၢဟံၣ်ဘၣ် ယနီၢ်ဆံးခါန့ၣ် ယဖိမုၣ်န့ၣ် အဝဲမၤသးဒီး အဝဲ ယထီၣ်တုၤန့ၣ် လၢတကိးကျါန့ၣ် အဝဲ ကပၢၤမး ပှၤမုၣ်ဖိလၢယနီၢ်ဆံးခါန့ၣ် ယလိာ်ကွဲဒီးတကိးန့ၣ် တကိးတကျးဘၣ် ယဖိသၣ်ခံလၢပှၤတူၢ်န့ၣ် ယတၢ်ပနီၣ်ဒၣ် ယထီၣ်တုၤန့ၣ် ပှၤမ့ၢ်အိၣ်ဝဲဒၣ်တတီၤတနံၣ် ယအိၣ်ဝဲခံနံၣ် တဘျီန့ၣ် ယထီၣ်တုၤခါန့ၣ် ယမၤအီၤဒ်န့ၣ် အဝဲ လၢယကိးကျါန့ၣ် မ့ၢ်တဲန့ၣ် ဖိမုၣ်ခံဂၤမး ယဟးက့ၤလၢဟံၣ်န့ၣ် ဒီးယထံၣ်ဘၣ်စ့ၢ်ကီးဝဲဒၣ်ယကၠီ ဒီးယပၢ်နီၢ်ကစၢ်ဝဲ ဆ့ၣ်နီၤတဲပူၤဒၣ် ဒီးယဟးက့ၤကၠီၤန့ၣ် ယဖီၣ်ဃာ်န့ၣ် မ့ၢ်တဲန့ၣ် ယတတိၤမး နာ်က့လၢအကျါန့ၣ် အဝဲတၢ်ဟ့ၣ်ဂံၢ်ဟ့ၣ်ဘါအံၤလၢ တ compare yourself to others မး နတဲယၤန့ၣ် အဝဲအဲၣ်ဒိးဟ့ၣ်ဂံၢ်ဘါယၤလၢ နကဘၣ်ဂုာ်ကျဲးစၢး, တၢ်မၤဒ်န့ၣ် နဂုာ်ကျဲးစၢးန့ၣ် နကတိၤဆိမး အဝဲတၢ်ကတိၤဟ့ၣ်ဂံၢ်ဟ့ၣ်ဘါယၤလၢ နတဘၣ်ထိၣ်သတြီၤပှၤလၢအဃၣ်ဃၢၤမး, ခီဖျိလၢအတၢ်ဟ့ၣ်ဂံၢ်ဟ့ၣ်ဘါယၤန့ၣ် မ့ၢ်တဲယအိၣ်ဆူၣ်န့ၣ် လၢတကိးကျါန့ၣ် ယတိၤဆိ ခီဖျိလၢအတၢ်ဟ့ၣ်ဂံၢ်ဟ့ၣ်ဘါယၤန့ၣ်လီၤ. ယကၠီလီၤကစၢ်ဒၣ်ဝဲ တၢ်အိၣ်မူအတၢ်လဲၤခီဖျိ, ဒီးယလဲၤခီဖျိဘၣ်အီၤစ့ၢ်ကီးလီၤ. အဝဲလီၤကစၢ်ဒၣ်ဝဲလၢဟံၣ်ဖိဃီဖိအဂီၢ်န့ၣ် အဝဲဟ့ၣ်လီၤသး, ဒီးလၢတၢ်ဟ့ၣ်လီၤသးန့ၣ် မ့ၢ်ဘၣ်သ့ၣ်န့ၣ် ယကိးဘၣ်အခံစ့ၢ်ကီးလီၤ. ဒီးလၢတၢ်ဒိၣ်ထီၣ်ဖဲတၢ်အိၣ်မူန့ၣ် အါစီၤလၢ ယသ့ၣ်ညါအံၤလၢ စံးဘၣ်စၢ်န့ၣ် ခီဖျိလၢ တၢ်ဆိၣ်တ့ တၢ်ဆူးတၢ်ဆါမၤနၢၤအီၤ, ဘၣ်ဆၣ်သနာ်က့ အဝဲမ့ၢ်ပှၤတဂၤလၢအိၣ်ဒီးတၢ်သူၣ်ဖှံသးဖှံ, အဝဲမ့ၢ်ပှၤတဂၤလၢဖျါ အိၣ်ဆူၣ်အိၣ်ချ့လီၤ. ဘၣ်ဆၣ်သနာ်က့န့ၣ် ယကၠီနီၣ်ကစၢ်ဒၣ်ဝဲ လၢအတၢ်အိၣ်မူပူၤန့ၣ် ပကတဲယၤလၢ ယမ့ၢ်ဘၣ်တဲန့ၣ် ယတဲထီၣ်ဘၣ် အဝဲဟဲအိၣ်ဒီးပှၤန့ၣ် ဘၣ်တဲန့ၣ် အမိၢ်အပၢ်တအိၣ်ဘၣ်, ဒီပုၢ်ဝဲၢ်တအိၣ်ဘၣ်, အဝဲအိၣ်ဒီး ပဟံၣ်ဖိဃီဖိ ဒ်လဲၣ် အဝဲဆၢဂ့ၤဆၢဝါ ပကတဲလၢ တၢ်ကတိၤလၢအသူၣ်န့ၣ် ခဲအံၤ ယကလဲၤလၢ ယကၠီနီၣ်ကစၢ်ဝဲအဂံၢ်ဖုၣ်ကိာ် သရၣ်ဖိခွါ ကၠီနိၣ်အိၣ်ဖျဲၣ်ထီၣ်ဖဲ 6 လါ 5 သီ ဖဲ 1978 နံၣ် ဖဲကီၢ်မီခိၣ်, ဒီးအမိၢ်မံၤဝဲမ့ၢ်ဝဲဒၣ် သးပှၢ်မုၣ်က့မ့ၣ် ဒီးအပၢ်မံၤမ့ၢ်ဝဲဒၣ် သးပှၢ်ကုလ့ၤဖီန့ၣ်လီၤ. ပကၠီနိၣ်နီၢ်ကစၢ်ဒၣ်ဝဲ ဒိးတ့ဒိးဖျီအသးဒီးအမါ သးဘိ ဆံးဆံးဖဲ 5 လါ 1 သီ 2001, ဒီးထီၣ်ဖိဝဲအဖိခွါတဂၤဒီးအဖိမုၣ်ခံဂၤ, အဝဲ ဟဲတုၤလီၤတုၤကျဲလၢကီၢ်အမဲရကၤ ဖဲ 2008 နံၣ် ဃုာ်ဒီးဟံၣ်ဖိဃီဖိ အဝဲဟဲတုၤလၢအမဲရကၤ, အဝဲစးထီၣ်မၤတၢ်ဖဲ JBS မၤစၢၤထီၣ်, စးထီၣ်ဖဲ 2008 တုၤလၢ 2012 နံၣ်, ဝံၤအဝဲစးထီၣ်မၤကဒီးတၢ်ဖဲ Generous Farm ဖဲ 2012 တုၤလၢ 2019 နံၣ်, အဝဲလီၢ်ခံ အဝဲစးထီၣ်မၤကဒီးတၢ်ဖဲ Tyson 6 လါ, ခီဖျိလၢတၢ်အိၣ်ဆူၣ်အိၣ်ချ့မၤတံာ်တာ်အီၤအဃိ, အဝဲကတုၤကွံာ်ဝဲတၢ်မၤ, အဝဲမ့ၢ်ပှၤတဂၤလၢ အအဲၣ်ဟံၣ်ဖိဃီဖိ, အဲၣ်ဖိအဲၣ်လံၤ, ဒီးအဲၣ်သမုၣ်သကိး လၢအတၢ်အိၣ်မူအပူၤ တၢ်လၢအသးစဲဝဲဒိၣ်ကတၢၢ်မ့ၢ်ဝဲ တၢ်လိာ်ကွဲဖျၢၣ်ကးဒီးတၢ်လိာ်ကွဲဖျၢၣ်ပှီၢ် ဘၣ်သဂီၤဖဲလါမ့ၤထီၣ် 8 သီ ဖဲ 2028 မ့ၢ်ဝဲဒၣ်တနံၤဃီ, ယနီၢ်ကစၢ်ဒၣ်ဝဲ ယလဲၤမၤတၢ်မၤ ဟဲက့ၤလံ, ဒီး ယပာ်လီၤသးလၢ ယကမံတၢ် တၢ်သဂီၤန့ၣ် ဟဲက့ၤလၢပှၤန့ၣ် ဖဲလၢမၤတနၤန့ၣ်, ဘၣ်ဆၣ်သနာ်က့ တၢ်တနံၤန့ၣ် ယမံတန့ၢ်ဘၣ်, ယမံတန့ၢ်ဘၣ်, ယအိၣ်ဝဲဒၣ်တုၤလၢမုၢ်ဝါထီၣ် 8 နၣ်ရံၣ် တုၤလၢယလဲၤဆဲးကဖိန့ၣ်, ယမံဝဲသးန့ၣ် ယမံမီၢ်လၢယကၠီမး, ယမံမီၢ်န့ၣ် အဝဲအိၣ်ဆူၣ်အိၣ်ချ့ သူၣ်ဖှံသးညီ, ဘၣ်ဆၣ်သနာ်က့လၢ ယမံကီၢ်ထီၣ်န့ၣ် ယမိၢ်ကိးဖိလၢယမၤအိၣ်ကဲဝဲ တဲဝဲဒၣ်ယကၠီန့ၣ်တအိၣ်ဘၣ်. ဒီးဖဲ 2 နၣ်ရံၣ်ဆၢကတီၢ် ပလီၢ်ခံလၢပၢ်လၢမူခိၣ်ကိးက့ၤအီၤ, ဒီးပှၤလီၤတဲာ်ကွံာ်ဝဲအမါအဖိခံ, မုၢ်တကိးလၢအဲၣ်ဝဲ, အဲၣ်ကနၤလၢ နသုအိၣ်ဘၣ်က့ၤလၢပၢ်ဂီၢ်ခံ, နအိၣ်တ့ၢ်ဒံးဒီး တၢ်နးကရၢကတၢၢ်, ဖဲနအိၣ်မူလၢဆၢကတီၢ်အံၤန့ၣ်လီၤ. က့ၤဘၣ်န့ၣ်န့ၣ် တၢ်ဘျုးလီၤ ပစံးဘျုးက့ၤ စီၤကၤထူလၢဟဲဒိးတၢ်န့ၢ်ပှၤ, တၢ်ပှၤကၠီနုၢ်ဂ့ၤနီၤ, ဘၣ်သဂီၤဖဲလါမ့ၤ 8 သီ 2025 နီၤ. ကၠီနုၢ်အံၤ တၢ်ပာ်ဖျါတၢ်သဘျ့အသိးလီၤ. မ့ၢ်ပှၤတဂၤလၢအသူၣ်ဖှံသးညီ, မ့ၢ်ပှၤတဂၤလၢဘၣ်ဒုးဘၣ်ဒ့ဘၣ်ပိာ်ခွါဒ်သိးယၤလီၤ. ပဆိကမိၣ်လၢအဝဲတဒိးန့ၢ်ဘၣ်တၢ်ဆါဒံးဘၣ်, အဝဲဒိးန့ၢ်ဘၣ်တၢ်ဆါတခါဒ်သိးလီၤ. အဃိန့ၣ် ပတနၢ်ပၢၢ်စ့ၢ်ကီးကစၢ်ယွၤတၢ်ကတဲာ်ကတီၤဘၣ်. နၤယၤမ့ၢ်တၢ်မၤလိသကိးအဂီၢ်စ့ၢ်ကီးလၢပကတဲာ်ကတီၤပသးထီဘိလီၤ. ကၠီနုၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢတၢ် ဆၢကတီၢ်ဖးယံာ်ဘၣ်ဆၣ်ဒီးအဝဲအိၣ်ဝဲဆူကျၢၤလီၤ. တၢ်နာ်လီၤ ဒီးကဲထီၣ်တၢ်မၤလိလၢပအိၣ်ဝဲစ့ၢ်ကီးလီၤ. ပကနၢ်ဟူဘၣ်တၢ်သးဝံၣ်လၢပမူပူၤ. က့ၤ ပမိၢ်ပမိၢ်ပတၢ်သးဝံၣ်, တၢ်သးဝံၣ်လၢပပာ်ပျံၤယၤလီၤ. ခဲန့ၣ်လၢပှၤခဲလၢာ် ပကသးဝံၣ်ထါသီ 499 ယဟ့ၣ်လၢသး ယဟ့ၣ်ထဲပှၤတမံၤ ယဟ့ၣ်လၢသး, တမံၤလၢဟီၣ်ခိၣ် ယဟ့ၣ်လၢသး တၢ်နာ်တၢ်ဖှီၣ်ဖဲအံၤ, သးအုးအိၣ်ဝးထူၣ်, သးအုးအိၣ်ဝးထူၣ်, ယလဲၤဆူပၢ်လီၤထံး ယဟ့ၣ်လၢသး, 499 အိၣ်သၢဆၢ ပမ့ၢ်ထံၣ်ဒီးပဂဲၤဆၢထၢၣ်သးဝံၣ်သၢဆၢန့ၣ်. ခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် လၢတၢ်ရဲၣ်တၢ်ကျဲၤအစုပူၤ လၢကလုၢ်ဒိၣ်ပှၤလၢကစၢ်ယွၤအဂ့ၢ်အကျိၤလီၤ. မ်လၢယိၤကီၢ် န့ၣ်, ယဲဂီၤလၢအဂ့ၤန့ၣ်လီၤ. ဘၣ်ဆၣ်သနာ်က့ ဖဲဂီၤလၢအဂ့ၤ, ကစၢ်ကတဲာ်ကတီၤန့ၢ်ပှၤဆၢကတီၢ်န့ၣ် ပှၤတနီၤနီၤ စံးထီၣ်ဘၣ်လၢခီဖျိပှၤဆၢမ့ၢ် တၢ်သူၣ်အုးသးအုး, ဒီးပှၤတနီၤနီၤတၢ်သူၣ်ခုသးခု ဘၣ်ဆၣ်သနာ်က့န့ၣ် မ့ၢ်နီၤ, ပသ့ၣ်ညါလၢကစၢ်လၢကတဲာ်ကတီၤန့ၢ်ပှၤတၢ်ခဲလၢာ်ခဲဆ့ လၢပတၢ်အိၣ်တၢ်ကျဲပူၤန့ၣ် တၢ်ဂ့ၤကတၢၢ်လၢပဂီၢ်လီၤမ့ၢ်နီၤ. ကစၢ်ကတဲာ်ကတီၤန့ၢ်မုၢ်နံၤအဂ့ၤကတၢၢ်လၢပဂီၢ်လီၤ. လၢမုၢ်နံၤအဂ့ၤပူၤန့ၣ် တနီၤနီၤတၢ်သူၣ်အုးသးအုးတၢ်ကွၢ်ဆၢၣ်မဲာ်မ့ၢ်နီၤ, တဂီၤညါအံၤစ့ၢ်ကီး လၢၡိဖိထၢဖိ လၢတၢ်ဘါကတၢၢ်ကွံာ် တၢ်လၢဘၣ်လီၤက့ၤ ပၢ်မ့ၢ်ဂ့ၤ ဝၤမ့ၢ်ဂ့ၤ ဖိထၢဖိ လၢပဒီပုၢ်ဝဲၢ်ကၠီနိၣ် လၢ တၢ်ပှဲၤတၢ်ဖျၢၣ်လၢခံကတၢၢ် ပတၢ်သူၣ်အုးသးအုး တၢ်န့ၣ်မ့ၢ်ပတၢ်ဘၣ်ထွဲမ့ၢ်နီၤ, ပတၢ်ဘၣ်ထွဲ လၢဖိထၢဖိလၢဟီၣ်ခိၣ်အံၤလီၤမ့ၢ်နီၤ. ဘၣ်ဆၣ်သနာ်က့ ခီဖျိလံာ်သးဝံၣ်လၢပသးဝံၣ်မ့ၢ်နီၤ, လၢမ့ၢ်ဝဲဒၣ် ပဟ့ၣ်ဝဲဒၣ်လၢထးလီၢ်ခိၣ်န့ၣ် မ့ၢ်ဝဲဒၣ်တၢ်တစိၢ်တလီၢ်လၢပဂီၢ်လီၤ. ဆၢကတီၢ်ဘၣ်ဒ်န့ၣ် ပကဘၣ်က့ၤဝဲဒၣ်ဆူပဟံၣ်လၢထးလီၤ. အဃိသတးဒီး ပဝဲကိးဒံနီၢ်ဒဲးန့ၣ် ဆၢကတီၢ်ကတုၤပှၤလီၤ. ပသူၣ်အိၣ်သးအိၣ်စ့ၢ်ကီးလၢ ပကပံၤလီၤ. ဘၣ်ဆၣ်သနာ်က့န့ၣ် ထံဃၢပှၤလၢမုၢ်ဟီၣ်ခိၣ်ဒူပူၤဒီး တၢ်န့ၣ်ပမ့ၢ်ဘၣ်တၢ်တ့ပှၤလၢဟီၣ်ခိၣ်ဒီး ပသးစၢၢ်ဆၢပစ့ၢ်ကီးဟီၣ်ခိၣ်လီၤ. ဒ်လဲၣ်ဒ်လဲၣ်န့ၣ် ပစံးဘျုးက့ၤကစၢ်လၢတဂီၤညါအံၤ လၢကစၢ်ယွၤဟ့ၣ်ပှၤတၢ်ဆၢကတီၢ်ဖဲတၢ်လၢ ပကဘူၣ်သိၣ်ဘါသိၣ်မၤလၤကပီၤကစၢ်ယွၤ လၢဂီၤနၣ်ရံၣ်အံၤ, ဘၣ်မနုၤလဲၣ်န့ၣ် ပစံးဘျုးယွၤလၢကတဲာ်ကတီၤန့ၢ်ပပှၤခရံာ်ဖိသ့ၣ်တဖၣ် ခီဖျိပစူၢ်က့ၤနာ်က့ၤကစၢ်ခရံာ်အဃိသတးဒီး တၢ်ကီတၢ်ခဲမ့ၢ်အိၣ်သနာ်က့န့ၣ် ပစံးဘျုးယွၤဒီးပဘါယွၤလီၤ. တၢ်မုာ်တၢ်ခုၣ်မ့ၢ်တုၤပှၤသနာ်က့န့ၣ် ပစံးဘျုးယွၤဒီးပဘါယွၤလီၤ. ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တုၤဒၣ်တၢ်သံသနာ်က့န့ၣ် ပဘါထီၣ်ယွၤ. ဘၣ်မနုၤလဲၣ် ပတၢ်အကတၢၢ်န့ၣ် တမ့ၢ်ဝဲဒၣ်ဖဲ တၢ်သံလၢမ့ၢ်နီၢ်ခိတၢ်သံဘၣ်. ပသ့ၣ်ညါလီၤတ့ၢ်လၢ ပတၢ်အကတၢၢ်န့ၣ်တမ့ၢ်ဖဲဘၣ်, ယွၤအိၣ်ဒီးတၢ်ကတဲာ်ကတီၤန့ၢ်ပှၤ လၢမ့ၢ်ဝဲတၢ်မူလီၤထူလီၤယိာ်လၢပဂီၢ်ပဟံၣ်အိၣ်လၢမူခိၣ်လီၤ. ဒီး စံးဘျုးစ့ၢ်ကီးပသရၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ်လၢဟ့ၣ်တၢ်ဆၢတၢ်ဆၢတၢ်လၢဂီၤကနၣ်ရံၣ်မ့ၢ်နီၤ. ဒီးယလဲၤတုၤဒီး ပလဲၤ တၢ်လၢ ကၠီနိၣ် အဝဲဖဲန့ၣ်တခါန့ၣ် ခါန့ၣ်တစဲးတစဲးမ့ၢ်နီၤ, ခါန့ၣ်တစဲးတစဲးဒီး ဖဲန့ၣ်အိၣ်တဆူၣ်ဝဲဒၣ်ခံနံၣ်န့ၣ်မ့ၢ်နီၤ. ဒီးယတဲလၢခံဖဲတနံၣ်အတီၢ်ပူၤန့ၣ် တဲ လၢလံာ်စီဆှံပူၤ စီၤပ့းတရူး စီၤယိၤဟၣ် တဲဝဲပှၤလၢအခီၣ်သံတဂၤဘၣ်နီၤ, လၢ Ukraine ဂဲၤဆၢထၢၣ်ဟးအံၤဒီး ယမ့ၢ်တဲလံဘၣ်န့ၣ်ကဟးသဘၣ်, အဝဲနံၤဝဲဘၣ်နီၤ. ခီဖျိန့ၣ် အဝဲ ပလဲၤဟ့ၣ်ဂံၢ်ဘါဘါသကိးတၢ်ဒီးအဝဲ လၢတၢ်သူၣ်ခုသးခုအီၤမ့ၢ်နီၤ, ပပာ်ဖျါထီၣ်လၢတၢ်သိၣ်တၢ်အီၣ်ဘၣ်မ့ၢ်နီၤ, ဒီး ပဘါထုကဖၣ်စ့ၢ်ကီးလၢ အဝဲပဘါထုကဖၣ် ပဘါထုကဖၣ်လၢပတၢ်လိၣ်ဘၣ်မ့ၢ်နီၤ, ပဘါဒီး ကစၢ်ဧၢ, ဆိၣ်ဂ့ၤဘၣ်ကၠိမုၢ်ဒ်သိးကအိၣ်ဆူၣ်ချ့ထီၣ်က့ၤမ့ၢ်နီၤ, ကအိၣ်ဆူၣ်ချ့ထီၣ်က့ၤ ဟးက့ၤကကဲမ့ၢ်နီၤ, မၤလၤကပီၤကစၢ်ကကဲ, ဒီး ယမ့ၢ်လဲၤန့ၣ် အဝဲအခိၣ်အိၣ်န့ၣ် လၢခံတဂီၤ ယကိးဝဲဒၣ် တဲအီလွဲမ့ၢ်နီၤ, ယကိးအီလွဲတဂီၤ ယမၤဂ့ၤခိၣ်တနံၤကဲစးယစၢၤအီၤ ယကိးအီလွဲဒီး ဘၣ်ယဘၣ်တူၢ်ဘၣ်တၢ်ထဲအံၤလီၤ. ပဝဲကၠီနိၣ်တဂၤဒ်န့ၣ် ဘၣ်တူၢ်ဘၣ်တၢ် ယလဲၤထီၣ်အိၣ်လၢဒိလီၤခိၣ်ယိာ်ဒီး အတၢ်ကဆါကဲထဲလဲၣ်မ့ၢ်နီၤ. အဃိသတးဒ်လဲၣ်ဒ်လဲၣ်န့ၣ်မ့ၢ်နီၤ ဖဲမုၢ်တဂီၤလၢ ပသ့ၣ်ညါလၢ ကစၢ်ယွၤကိးက့ၤအီၤ, ဒီးအဝဲနၢ်ဟူယွၤတၢ်ကိးန့ၣ် လၢတခီဒီးပသးအုးစ့ၢ်ကီးလီၤ. လၢတခီဒီးပမုဆိကမိၣ်ဒီး ပသးမုာ်စ့ၢ်ကီးလၢယွၤအတၢ်ကတဲာ်ကတီၤလၢအဂီၢ်, တတူၢ်ဘၣ်ဝဲဒၣ် တၢ်လၢဘၣ်တူၢ်ဝဲသ့ၣ်တဖၣ်လၢၤဘၣ်. ပတၢ်မုာ်လၢတလၢပှဲၤဘၣ်, အဝဲကစၢ်ယွၤအတၢ်ကတဲာ်ကတီၤအတၢ်မုာ်လၢပှဲၤဘၣ်နီၤ. ယဲန့ၣ်ထီဘိန့ၣ် ယမ့ၢ်လဲၤယတဲအီၤဒီး တဘၣ်ဟ့ၣ်ဆူလၢၤဘၣ်နီၤ. တုၤဒၣ်လဲာ်ပသးသမူ ကဟးထီၣ်ဆၢတၢ် ပတဟ့ၣ်ဆူဘၣ်နီၤ. ဘၣ်မနုၤလဲၣ် တၢ်မုာ်တၢ်န့ၣ် အိၣ်လၢယွၤအတၢ်ကတဲာ်ကတီၤအဂီၢ် ဒ်ယွၤအတၢ်တိာ်ပာ်ဒီးယွၤအတၢ်သးကညီၤအသိးန့ၣ် ကစၢ်ကတဲာ်ကတီၤန့ၢ်ဘၣ်သ့လီၤနီၤ. ပထံၣ်ဘၣ်လၢစီၤပၤဒၤဝံးဝဲ ဖဲအဖိဆံးဖိတဂၤ အဝဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဆၢဒီး အဝဲဘါထုကဖၣ်ဒုၣ်တၢ်အီၣ် ဒီး မၤလီၤသးကညီၤသးကစၢ်ယွၤ ဃ့ဒီးကစၢ်ယွၤကဟ့ၣ်က့ၤအသးသမူ ကဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့. ဘၣ်ဆၣ်သနာ်က့န့ၣ် မ့ၢ်နီၤ တုၤဖဲ ပှၤတဲလၢဖိသၣ်အသးသမူတအိၣ်လၢၤဘၣ်, အဝဲဝဲဆၢကတီၢ်ဒီး လုၢ်ထံဒီးအီၣ်ဖိသၣ်နီၤ. အဝဲတဲ ယဖိတဂၤအံၤန့ၣ် ဟဲက့ၤဆူယအိၣ်တသ့လၢၤဘၣ်, အိၣ်တ့ၢ်ဖဲကဘၣ်လဲၤဆူအိၣ်လီၤ. တနံၤအံၤစ့ၢ်ကီးန့ၣ် ပတၢ်ဘၣ်ထွဲ လၢမ့ၣ်ၡိၣ်ဒံၣ်ဖိထၢဖိ ပၢ်တဂၤမ့ၢ်ဂ့ၤ, ဝၤတဂၤမ့ၢ်ဂ့ၤ, ဒီပုၢ်ဝဲၢ်ဒံၣ်ဖိထၢဖိတဂၤမ့ၢ်ဂ့ၤ, အဝဲ လၢဟီၣ်ခိၣ် တၢ်လၢတူၢ်ဘၣ်သ့ၣ်တဖၣ်န့ၣ် တတူၢ်ဘၣ်လၢၤဘၣ်, ဒ်ပတၢ်သးဝံၣ်တဲပှၤဒီး တၢ်လၢပနၢ်ဟူဘၣ်ထါသးဝံၣ်သ့ၣ်တဖၣ်လၢတၢ်သူၣ်သးဆၢသ့ၣ်တဖၣ်မ့ၢ်ဂ့ၤ, ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်မ့ၢ်သိၣ်လိပှၤန့ၣ်မ့ၢ်နီၤ, အဝဲတၢ်ခဲလၢာ်ခဲဆ့မ့ၢ်တၢ်လၢတၢ်ပှဲၤလၢအဂီၢ်လံ, ပှၤဘၣ်ကိၢ်ဘၣ်ဂီၤလၢနၤဒီးယၤသ့ၣ်တဖၣ်, အဃိသတးဒီး ပကဘၣ်ဆါဒံး ပကဘၣ် ဘၣ်ဒီးလဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒံး, အဃိသတးဒီး ဒ်လဲၣ်ဒ်လဲၣ်န့ၣ် ဘၣ်ဒီး တနံၤအံၤယွၤကတဲာ်ကတီၤအဂ့ၤကတၢၢ်လၢအဂီၢ်ဒီး ပသးမုာ်ဟဲက့ၤလၢယွၤတၢ်ကတဲာ်ကတီၤလီၤ. ပနာ်သပှၢ်တၢၢ်စ့ၢ်ကီး မ့ၣ်ၡိၣ်ဒံၣ်ဖိထၢဖိစ့ၢ်ကီး လၢပၢ်တဂၤတၢ်တူၢ်ဘၣ်, ဒီးမုၢ်မဆါတနံၤအံၤတၢ်တူၢ်ဘၣ်ခဲလၢာ်ခဲဆ့န့ၣ် အဝဲတတူၢ်ဘၣ်လၢၤဘၣ် ဒ်ပအိၣ်ဒီးပတၢ်မုၢ်လၢ် လၢ ပကက့ၤဆူဟံၣ်လၢထါန့ၣ် အဝဲ တၢ် တၢ်လၢတၢ်ပှဲၤလၢအဂီၢ်, အဃိသတးပနာ်လၢကတူၢ်လိာ်ဝဲ, ဒီးကၢၤလီၤယွၤအတၢ်ဘၣ်သးန့ၣ်လီၤ. အဃိပကဟ့ၣ်ဂံၢ်ဘါလိာ်သကိးသးလၢမုၢ်ဂီၤနၣ်ရံၣ်လၢလံာ်စီဆှံဖဲ 18 အိၣ်, လၢလံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 7 အဆၢဖိ 2 ဒီး 3 န့ၣ် တဲဝဲဒၣ်, လဲၤတၢ်ဆူတၢ်သးအုးအဟံၣ်န့ၣ် ဂ့ၤန့ၢ်လဲၤတၢ်ဆူတၢ်အီၣ်တၢ်အီအဟံၣ်တက့ၢ်လီၤ. ဂ့ၤလံ. အဝဲန့ၣ်မ့ၢ်ပှၤကညီခဲလၢာ်အကတၢၢ်ဒီး ပှၤမူဝဲန့ၣ် ကပာ်ဝဲလၢအသးလီၤ. တၢ်သးအုးန့ၣ်ဂ့ၤန့ၢ်တၢ်နံၤတၢ်အ့တဘ့ၣ်လီၤ. အဂ့ၢ်ဒ်အံၤ, ပမဲာ်လီၤသပှၢ်န့ၣ် မၤဂ့ၤထီၣ်ပသးလီၤ. လၢလံာ်စီဆှံလၢခံခါပှၤတဲ, တၢ်လဲၤဆူဟံၣ်တဖျၢၣ်ဖဲတၢ်သူၣ်အုးသးအုးဝဲန့ၣ် ဂ့ၤဒိၣ်န့ၢ်ဒံး တၢ်လဲၤဆူတၢ်အီၣ်သကိးအီသကိးတၢ်အဟံၣ်တက့ၢ်လီၤ. အဟံၣ်တက့ၢ်န့ၣ်လီၤ. အဂ့ၢ်ဒ်အံၤ, ပှၤအမူတဖၣ်ကြၢးမၤသ့ၣ်နီၣ်အသးထီဘိလၢ တၢ်သံအိၣ်ဖိးပာ်ဝဲခဲလၢာ်န့ၣ်လီၤ. တၢ်သူၣ်အုးသးအုးန့ၣ် ဂ့ၤန့ၢ်ဒံးတၢ်နံၤတၢ်အ့တက့ၢ်လီၤ. ကမၤလီၤသပှၢ်နမဲာ်ဘၣ်ဆၣ် ကမၤဂ့ၤထီၣ်နတၢ်သ့ၣ်ညါနၢ်ပၢၢ်လီၤ. အန့ၣ်မ့ၢ်ဝဲဒၣ် လံာ်စံၣ်တဲၤတဲလီၤအဆၢဒိၣ် 7 အဆၢဖိ 2 ဒီး 3 အတၢ်ပာ်ဖျါဝဲ ဖဲန့ၣ်ပထံၣ်ဘၣ်ဝဲဒၣ်တၢ်နဲန့ၣ်လီၤ. ပထံၣ်ဘၣ်ဝဲဒၣ်လၢ အဂ့ၢ်ဒ်အံၤ, ပှၤမူတဖၣ်ကြၢးမၤသ့ၣ်နီၣ်အသးထီဘိလၢတၢ်သံအိၣ်ဖိးပာ်ဝဲခဲလၢာ်န့ၣ်လီၤ. အဃိသတးပကဘၣ်သ့ၣ်ညါလၢ တမ့ၢ်ထဲပဒီပုၢ်ဝဲၢ်ပနီၣ်ခဲမံၤလီၤဖဲ အဆၢကတီၢ်ဘၣ်ပဘၣ်မံလီၤစ့ၢ်ကီးန့ၣ် ကိးဂၤဒဲးလီၤ. အဃိသတးန့ၣ် ပဟဲလၢတၢ်လီၢ်တပူၤညါအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢတၢ်နဲန့ၣ်လီၤ. ပတအိၣ်ဝဲဒၣ်လၢဟီၣ်ခိၣ်အံၤလီၤထူလီၤယိာ်ဘၣ်, အဆၢကတီၢ်ဘၣ်န့ၣ် ပကဘၣ်ဟ့ၣ်လီၤ. နီၢ်ခိလၢမ့ၢ်ဘၣ်တၢ်တ့လီၤပှၤဒီး ဟီၣ်ခိၣ်အံၤန့ၣ် ပကဘၣ်ပာ်တ့ၢ်ကွံာ်လီၤ, ကဟးဂီၤကွံာ်လီၤ. ဘၣ်မနုၤန့ၣ် အဆၢကတီၢ်ဘၣ်ကအုၣ်ဝဲကျးဝဲဒီးခးဂီၤဝဲလီၤ. ကအုၣ်ဝဲကျးဝဲဒီးခးဂီၤဝဲလီၤ. ဘၣ်ဆၣ်သနာ်က့ ယွၤအိၣ်ဒီးတၢ်ကတဲာ်ကတီၤလၢပဂီၢ်လၢမ့ၢ်ဝဲဒၣ် တၢ်အသီလၢမ့ၢ်ဝဲဒၣ်နီၢ်ခိအသီလၢကတ့လီၤန့ၢ်ပှၤ လၢဟးဂီၤတသ့ဘၣ်, ဒီးပကဘၣ်လီၤထူလီၤယိာ်ကတဲာ်ကတီၤန့ၢ်ပှၤ. အဃိသတးန့ၣ် ပထံၣ်ဘၣ်ဖဲန့ၣ် တဲဝဲလၢ ပှၤအမူတဖၣ်ကြၢးမၤသ့ၣ်နီၣ်ထီၣ် အသးထီဘိလၢတၢ်သံအိၣ်ဖိးပာ်ဝဲခဲလၢာ်န့ၣ်လီၤ. အဃိသတးဒီး တၢ်သံအိၣ်ဖိးပာ်နၤဒီးယၤကိးဂၤဒဲးလီၤ. အဆၢကတီၢ်မ့ၢ်ဘၣ်ဒီး ပကဘၣ်တ့လီၤ. ဘၣ်ဆၣ်သနာ်က့န့ၣ် လၢပက့ၤန့ၣ် တၢ်လၢအရ့ဒိၣ်အါန့ၣ် ပမ့ၢ်တသ့ၣ်ညါကစၢ်ခရံာ် ပမ့ၢ်က့ၤဒီး ပတူၢ်လိာ်ကစၢ်ခရံာ်ဒီး ပက့ၤန့ၣ်မ့ၢ်တၢ်လီၤဆီလၢပဂီၢ်. အဃိသတးတနံၤန့ၣ် မ့ၢ်တၢ်ဟ့ၣ်ဘါလိာ်သကိးသးလီၤ. အဃိသတးဒီး လံာ်စီဆှံလၢခံတဒ့အတဲလၢ တၢ်သူၣ်အုးသးအုးန့ၣ် ဂ့ၤန့ၢ်ဒံးတၢ်နံၤတၢ်အ့တက့ၢ်လီၤ. ကမၤလီၤသပှၢ်နမဲာ်ဘၣ်ဆၣ် ကမၤဂ့ၤထီၣ်နတၢ်သ့ၣ်ညါနၢ်ပၢၢ်လီၤ. ဖဲပကွၢ်ဆၢၣ်မဲာ်ဘၣ် ပလဲၤခီဖျိဘၣ်တၢ်သနာ်က့န့ၣ် ပကထံၣ်သ့ၣ်ညါက့ၤ ယွၤတၢ်ကတဲာ်ကတီၤသ့ၣ်တဖၣ်ဒီး တၢ်သူၣ်အုးသးအုးသ့ၣ်တဖၣ်န့ၣ် ကဘှီဘၣ်က့ၤပှၤ ကတဲာ်ကတီၤက့ၤတၢ်သ့ၣ်ညါအသီလၢပဂီၢ်လၢပတၢ်အိၣ်မူပူၤန့ၣ်လီၤ. အဃိတနံၤ ပကမၤဟ့ၣ်ဂံၢ်ဘါလိာ်သကိးသးလၢတၢ်ဂ့ၢ်ခံဘီလီၤ. တၢ်ဂ့ၢ်တဘီန့ၣ် ဖဲလံာ်စီဆှံတၢ်ပာ်ဖျါအသိးလီၤ. တဲလၢ ပှၤလၢအမံလၢခရံာ်အပူၤ, ပှၤလၢအမံလၢခရံာ်အပူၤ, တနံၤညါပထံၣ်ဘၣ်ဝဲဒၣ်ပဝဲၢ်ကၠီနိၣ်ဝဲမံလၢခရံာ်အပူၤ, အဃိသတးဒီး မံလၢခရံာ်အပူၤမ့ၢ်တၢ်ဆိၣ်ဂ့ၤလီၤ. မ့ၢ်တၢ်ဆိၣ်ဂ့ၤလၢ ပှၤခဲလၢာ်ခဲဆ့တူၢ်လိာ်တသ့ဘၣ်, ဘၣ်ဆၣ်သနာ်က့တၢ်မ့ၢ်တလိၣ်ဘၣ်တၢ်ဆိၣ်ဂ့ၤလီၤ. ဘၣ်လၢဟီၣ်ခိၣ်အံၤ မ့ၢ်တၢ်ကိၢ်တၢ်ဂီၤတၢ်ကီတၢ်ခဲလၢပဂီၢ်လီၤ. ဘၣ်ဆၣ်န့ၣ် ဖဲပဆၢတုၤဝဲဒၣ်လၢမူခိၣ် ယွၤအတၢ်ကတဲာ်ကတီၤန့ၣ်မ့ၢ်တၢ်လၢတၢ်ပှဲၤ, ဘၣ်မနုၤလဲၣ် ပဝဲပတၢ်မုၢ်လၢ်အဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်က့ၤအိၣ်ဒီးကစၢ်ယွၤ, က့ၤဆူယွၤအဂီၢ် က့ၤအိၣ်ဒီးယွၤ, အဃိသတးန့ၣ် လံာ် 1 သ့းစၤလနံ ဆၢဒိၣ် 4 ဆၢဖိ 13, 14 ပာ်ဖျါလၢ ပုၢ်သ့ၣ်ဝဲၢ်သ့ၣ်ဧၢ, တဘၣ်ဘၣ်ပသးလၢသုတသ့ၣ်ညါဘၣ်ပှၤလၢအမံအဂ့ၢ်အကျိၤန့ၣ်, ဒ်သိးသုသးသုတအုးဒ်ပှၤဂၤလၢအတၢ်မုၢ်လၢ်တအိၣ်ဘၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤလၢယ့ၣ်ၡူးသံဝဲဒီးဂဲၤဆၢထၢၣ်က့ၤဝဲ ဒီးပှၤလၢအမံဝဲလၢယ့ၣ်ၡူးအပူၤတဖၣ်န့ၣ်, ယွၤကဒုးဟဲက့ၤထီၣ်အီၤလၢအသိးဒ်န့ၣ်အသိးစ့ၢ်ကီးလီၤ. ပှၤလၢအမံဝဲလၢကစၢ်ခရံာ်အပူၤ, ဃိသတးဘၣ်စံးဘျုးက့ၤလီၤ မတီၢ်ကစၢ်, မတီၢ်ကစၢ်, ပဒီပုၢ်ဝဲၢ်ကၠီဒိၣ်မုၢ်တမုၢ်ပှၤလၢစူၢ်က့ၤနာ်က့ၤကစၢ်ခရံာ်ဒ်န့ၣ် မုၢ်မနံၤမုၢ်နံၤန့ၣ် တၢ်ကီတၢ်ခဲလၢအဂီၢ်လီၤ. တၢ်ကီတၢ်ခဲလၢအဂီၢ်လီၤ. တနံၤအံၤပဘၣ်ဆိကမိၣ်လၢပတၢ်အိၣ်မူပူၤန့ၣ် လိၣ်ဝဲဒၣ်လၢပကမံဝဲဒၣ်ကစၢ်ခရံာ်အပူၤမ့ၢ်နီၤ. ပကစူၢ်က့ၤနာ်က့ၤကစၢ်ခရံာ် ဒီးပနာ်တ့ၢ်လံလၢကစၢ်ခရံာ်မ့ၢ်ပတၢ်အဲၣ်ဘၣ်ကစၢ်န့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်လီၤ. ဘၣ်မနုၤန့ၣ် ပဝဲလံာ်စီဆှံတဲလၢ တၢ်သံအါန့ၣ်အိၣ်ခိးပှၤလံ, အဆၢကတီၢ်ကဟဲဖဲလဲၣ်ဖဲလဲၣ်န့ၣ် ပတသ့ၣ်ညါဘၣ်, ကဟဲတုၤပှၤလီၤ. တၢ်လၢအရ့ဒိၣ်ကတၢၢ်န့ၣ် တၢ်လီၤတံၢ်လၢပဂီၢ်လၢမ့ၢ်တၢ်နာ်ကစၢ်ခရံာ်မ့ၢ်ပတၢ်အဲၣ်ဘၣ်ကစၢ်န့ၣ် မ့မ့ၢ်တၢ်လၢပမၤဝံၤပတူၢ်လိာ်ဝံၤန့ၣ် မ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. အဃိသတးဒီး မ့ၢ်ဝဲန့ၣ် ပဘၣ်သးအုးဒိၣ်ဝဲဒ်န့ၣ်လီၤ. ခဲအံၤန့ၣ် ပသးအုးတၢ်လၢပလီၤဖးလိာ်သးတစိၢ်ဖိလီၤ. ဒီးပအိၣ်ဒီးတၢ်မုၢ်လၢ်တၢ်သ့ၣ်ညါလၢခဲကတၢ်လီၤဆူအဆၢကတီၢ်လၢပထံၣ်လီၤက့ၤပသးန့ၣ် ဘၣ်မနုၤလံာ်စီဆှံတဲလၢ လၢတၢ်တဖျါမဲာ်တီၢ်ပူၤ တၢ်ကမၤသးဒီးပှၤဒ်လဲၣ်ပတသ့ၣ်ညါဘၣ်လီၤ. အဃိသတးဒီး ပဟဲစံၣ်လီၤဖဲအဂ့ၤလီၤ, ပက့ၤတုၤတၢ်ကမၤသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. အဃိသတးဒီး တမ့ၢ်လၢပအိၣ်ဝဲဒၣ်လီၤဆူလၢဘၣ်. ရ့ဒိၣ်ကတၢၢ်န့ၣ် ပကမ့ၢ်ပှၤလၢအသ့ၣ်ညါဒီးတူၢ်လိာ်ကစၢ်ခရံာ်, ဒီးမံမုာ်လၢကစၢ်ခရံာ်အပူၤ. အဃိသတးလံာ်စီဆှံတဲလၢ အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤလၢယ့ၣ်ၡူးသံဝဲဒီးဂဲၤဆၢထၢၣ်က့ၤဝဲဒီး ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ် ယွၤကဒုးဟဲက့ၤထီၣ်အီၤလၢအသိးဒ်န့ၣ်အသိးစ့ၢ်ကီးလီၤ. အဃိသတးဒီးပသ့ၣ်ညါလၢ ပမ့မ့ၢ်ပှၤလၢအမံမုာ်လၢကစၢ်ခရံာ်အပူၤမ့ၢ်တၢ်လၢတၢ်ပှဲၤလၢပဂီၢ်လီၤ. တၢ်ဘျုးတၢ်ဖှိၣ်လၢပဂီၢ်လီၤ. ဒီးတၢ်ခံတီၤတတီၤန့ၣ် ပဘၣ်အိၣ်ကတဲာ်ကတီၤပသးလီၤ. လၢလံာ်လီၣ်ဖျါအဆၢဒိၣ် 22, 12 ဒီး 20 တဲလၢ ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ, ဒ်သိးယကဟ့ၣ်လီၤပှၤကိးဂၤဒဲး. အဃိသတးဒီးပအိၣ်ခိးကွၢ်လၢ်ကစၢ်ခရံာ်အတၢ်ကဟဲလီၤ. အဃိသတးန့ၣ် ပသ့ၣ်ညါဘၣ်လၢ လၢတၢ်တဖျါမဲာ်တီၢ်ပူၤန့ၣ် တၢ်ကမၤသးဒ်လဲၣ် ပတသ့ၣ်ညါသနာ်က့ ပှၤသ့ၣ်တဖၣ်လၢအိၣ်ကတဲာ်ကတီၤသးလၢ တၢ်လၢကဟဲတုၤပှၤလီၤဆီဒၣ်တၢ် ကစၢ်ခရံာ်တၢ်ဟဲပိာ်က့ၤပှၤ လၢဖိသၣ်ခါ ပှၤတဲလၢကစၢ်ခရံာ်ဟဲက့ၤ ကစၢ်ခရံာ်ဟဲက့ၤ နီၢ်စုပှၤသံယၤတစိၤတစိၤ တစိၤတစိၤလီၤ. ဘၣ်ဆၣ်သနာ်က့ ပသ့ၣ်ညါဝဲဒၣ်လၢ ယွၤအတၢ်ဆၢကတီၢ်တမ့ၢ်တၢ်ဆၢကတီၢ်ဘၣ်. တၢ်ဆၢကတီၢ်လၢအိၣ်ဒီးပှၤန့ၣ် ပကတဲာ်ကတီၤသးဒ်လဲၣ် မ့ၢ်တၢ်လၢအရ့ဒိၣ်ဒၣ်လၢပတၢ်အိၣ်မူအပူၤန့ၣ်လီၤ. တၢ်ဆၢကတီၢ်လၢအိၣ်ဒီးပှၤ ပမ့ၢ်တကတဲာ်ကတီၤသးန့ၣ် ဖဲကစၢ်ခရံာ်က့ၤအဆၢကတီၢ်ဘၣ်. အခဲအံၤန့ၣ် ပဝဲၢ်ကၠီဒိၣ်နီၢ်ကစၢ်ဒၣ်ဝဲ အဝဲအိၣ်ဒီးတၢ်ကတဲာ်ကတီၤလီၤတံၢ်လီၤဆဲးလီၤ. ပသ့ၣ်ညါလီၤ ပလဲၤဒီး အမါလၢတဲယၤပှၤ ပှၤဒိဝီကသံၣ်ဖီၣ်တခါ ဒိဝီပှၤဟ့ၣ်ဘျၢမၤတၢ်တမၤ အခးထံယွၤဒီးတယွၤအီၤ ပှၤဘျၢအိၣ်ကသံၣ်ဖီၣ်တအိၣ်လီၤ. ဒ်လဲၣ်န့ၣ် အဝဲအိၣ်ဒီးတၢ်ကတဲာ်ကတီၤသးလီၤတံၢ်လီၤဆဲးလၢ ဖဲယွၤပိာ်က့ၤအဆၢကတီၢ်န့ၣ် တူၢ်လိာ်ယွၤအတၢ်ကိး ဒီးအၢၣ်လီၤဝဲယွၤအတၢ်ဘၣ်သးန့ၣ်လီၤ. အဃိသတးအဝဲအိၣ်ကတဲာ်ကတီၤသးလံ တနံၤအံၤဒ်တၢ်အိၣ်ကတဲာ်ကတီၤသးအသိးန့ၣ် ပသ့ၣ်ညါလၢ ကစၢ်ယွၤမၤလၢပှဲၤ ဒီးအဝဲ ဒ်မုၢ်လၢ်တ့ၢ်ဝဲအသိးန့ၣ် ဒ်မ့ၢ်ပှၤခရံာ်ဖိဒ်န့ၣ် လၢ ကစၢ်ခရံာ်အဂီၢ်ထံး က့ၤဝဲလံ အခဲအံၤန့ၣ်မ့ၢ်ဒၣ် နီၢ်ခိလၢဘၣ်တၢ်သံအါထီၣ်ဟီၣ်ခိၣ်အံၤန့ၣ် ပဘါဝံၤဒီး ပဘါတၢ်ဝံၤဒီး ပကလဲၤဟ့ၣ်လီၤက့ၤလၢတံၤသကိးဟီၣ်ခိၣ်လီၤ. ဘၣ်မနုၤ တၢ်လၢအလုၢ်ဒိၣ်ပှ့ၤဒိၣ်လၢပနီၢ်ကစၢ်ဒီသဒၣ်ညါမ့ၢ်ဒၣ် ပသးလၢကစၢ်ယွၤဟ့ၣ်ပှၤ, ပသးဝဲမ့ၢ်တအိၣ်န့ၣ် ပနီၢ်ခိန့ၣ် အလုၢ်အပှ့ၤစ့ၢ်ကီးတအိၣ်လၢၤဘၣ်. တၢ်လၢအရ့ဒိၣ်န့ၣ် ပသးသမူလၢယွၤကတဲာ်ကတီၤန့ၢ်ပှၤန့ၣ် မ့ၢ်တၢ်အရ့ဒိၣ်. အဃိသတးပဘၣ်အိၣ်ကတဲာ်ကတီၤဝဲဒၣ်ပသးလီၤ. ကစၢ်ခရံာ်နီၢ်ကစၢ်ဒၣ်တဲ ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ ဒ်သိးယကဟ့ၣ်လီၤပှၤကိးဂၤဒဲးလၢအမၤတၢ်အသိးန့ၣ်လီၤ. တနံၤအံၤပအိၣ်ဒီးပတၢ်ကတဲာ်ကတီၤသးဒ်လဲၣ်, ပအိၣ်ဒီးပတၢ်ရဲၣ်တၢ်ကျဲၤဒီးပမၤတ့ၢ်တၢ်ဒ်လဲၣ်, ပှၤတနီၤနီၤန့ၣ် အဝဲသ့ၣ်မ့ၢ် တအိၣ်ဒီးတၢ်ကတဲာ်ကတီၤသးလီၤတံၢ်လၢကစၢ်ခရံာ်ကဟဲက့ၤပူၤက့ၤအီၤဒံးဘၣ်. ဘၣ်မနုၤန့ၣ် လၢပတၢ်အိၣ်မူပူၤန့ၣ် တၢ်လၢပဘၣ်ကတဲာ်ကတီၤသးအိၣ်ဝဲဒၣ် ခံပတီၢ်, တၢပတီၢ်ဒ်န့ၣ် ပကဘၣ်မၤသ့ၣ်တဖၣ်လၢတူၢ်လိာ်ကစၢ်ခရံာ် ပတၢ်အုၣ်က့ၤအီၤကစၢ်, အဝဲန့ၣ်မးဒီး တၢ်အုၣ်က့ၤအီၤက့ၤ ဒီးတၢ်မူဆိကမိၣ်တၢ်လီၤတံၢ်လၢပဂီၢ်, ဒီးခံပတီၢ်တပတီၢ်န့ၣ် ဘၣ်ကတဲာ်ကတီၤသးလၢ ပကမ့ၢ်ပှၤခရံာ်ဖိလၢပပိာ်ကစၢ်ခရံာ်ခံဒ်တၢ်ဘၣ်သး, ဘၣ်မနုၤအဆၢကတီၢ်ဘၣ်ကဘၣ်လၢကစၢ်ခရံာ်ကဟဲက့ၤဒီး ကမၤလၤကမၤကပီၤပှၤအဆၢကတီၢ်အိၣ်, ဒီးကစံၣ်ညီၣ်ပှၤလၢပတၢ်အိၣ်မူဖဲတၢ်ဘၣ်သးဒိၣ်ဘၣ်အဆၢကတီၢ်အိၣ်စ့ၢ်ကီးလီၤ. အဃိသတးဒီး ပတဲ ယတဲလီၤသံဘၣ်, ယတၢ်မၤတမံၤဘၣ်, တၢ်လၢကဘၣ်မၤသ့ၣ်တဖၣ်န့ၣ်လီၤ. တၢ်လၢတိာ်ပာ်ဝဲလၢကမၤလၤကပီၤကစၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒ်အံၤန့ၣ်လီၤ. အဃိသတးဒီး ဒ်တနံၤညါန့ၣ် တၢ်လၢပအဲၣ်ဒိးဟ့ၣ်ဂံၢ်ဘါလိာ်သကိးသးန့ၣ် ခီဖျိပှၤလၢအိၣ်ကတဲာ်ကတီၤသးလီၤတံၢ်လီၤဆဲးလၢ ဖဲပအိၣ်မူအဆၢကတီၢ် နီၢ်ခိလၢ ကစၢ်ယွၤတ့န့ၢ်ပှၤလၢဟီၣ်ခိၣ်အံၤန့ၣ် အဆၢကတီၢ်ဘၣ်လၢခးအီၤလီၤ. ခဲမုၢ်ဆ့ၣ် ခဲ 10 ဂၤ ဒီးခဲကတနံၤဧါ တမ့ၢ်တၢ်လီၤတံၢ်လၢပဂီၢ်ဘၣ်. အဃိသတးဒီး ပကသ့ၣ်ညါဝဲဒၣ် တၢ်ဆၢကတီၢ်လၢတၢ်လီၤတံၢ်လၢပဂီၢ်အဃိသတးန့ၣ် တၢ်လၢအလီၤတံၢ်န့ၣ်မ့ၢ်ဒၣ် ပနီၢ်ကစၢ်ဒၣ်ကဘၣ်အိၣ်ကတဲာ်ကတီၤသးန့ၣ်လီၤ. အဃိသတးဒီး မ့ၢ်စ့ၢ်ကီးဝဲတနံၤညါအံၤန့ၣ် တၢ်ကတိၤတၢ်ဒီးပှၤ အဝဲ ကၠီနိၣ်နီၢ်ကစၢ်ဒၣ်ဝဲ တနံၤညါအံၤန့ၣ် အဝဲကတိၤတၢ်ဒီးပှၤ တၢ်သၢတမံၤန့ၣ်မ့ၢ်ဝဲဒၣ် မ့ၢ်ပှၤလၢအမံမ့ၢ်လၢကစၢ်ခရံာ်အပူၤအိၣ်ဒီး တၢ်လၢတၢ်ပှဲၤလၢအတၢ်အိၣ်မူတၢ်ကျဲအပူၤလံ. အဃိသတးဒီးပဝဲသ့ၣ်တဖၣ် တုၤမုၢ်ဆၢကတီၢ်ခဲအံၤမ့ၢ်တုၤပှၤန့ၣ် ပ ယွၤအတၢ်ကတဲာ်ကတီၤလၢပဂီၢ်လၢမ့ၢ်ဝဲဒၣ် တၢ်မူထူဒီးတၢ်အဲၣ်ပှဲၤအပူၤန့ၣ် ကြၢးဝဲဒၣ်လၢပအိၣ်ဒီးတၢ်တိၢ်န့ၢ်ဝဲ ခီဖျိပတၢ်အိၣ်မူအဆၢကတီၢ်ဖဲပအိၣ်မူသ့ၣ်တဖၣ် ဒီးခံခါတခါန့ၣ် အဝဲကတိၤတၢ်ဒီးပှၤလၢတၢ်လဲၤ အိၣ်ကတဲာ်ကတီၤသးမ့ၢ်နီၤ လၢတၢ်မူတၢ်ကျဲပူၤ အဝဲပသ့ၣ်ညါအီၤ ဖဲပှၤဖးဖးထီၣ်အဂ့ၢ် မ့ၢ်ပှၤလၢအိၣ်ဒီးတၢ် တူၢ်လိာ်ကစၢ်ခရံာ်တကးဘၣ်လၢတၢ်အိၣ်ဖှိၣ်ပူၤစ့ၢ်ကီး မ့ၢ်ပှၤလၢမၤဂ့ၤမၤစၢၤ မၤသကိးတၢ်အဂ့ၤကတၢၢ်လီၤ. ယခဲဒၣ် တဲယၤလၢ အိၣ်လၢယၤကၠီမိၢ်န့ၣ် အဝဲပှၤ ခီသးလၢကါဖးခ့ မ့ၢ်ပှၤဖးကါန့ၣ် ပှၤဖးကါန့ၣ် ပှၤအိၣ်ဖှိၣ်န့ၣ် ဝဲန့ၣ် အဝဲဘၣ်တီခိၣ်မဲ တဲ ပှၤယခီကါဖးက့ၤ အဝဲဒ်ဝဲ ဒ်န့ၣ် တနံၤန့ၣ် မ့ၢ်တၢ်လၢတၢ်ပှဲၤလၢအဂီၢ်လီၤ. ပစံးဘျုး ဒီးပအၢၣ်လီၤဝဲဒၣ်ယွၤအတၢ်ကတဲာ်ကတီၤလၢ ပဒီပုၢ်ဝဲၢ်တဂၤအံၤ ဒီးယွၤမၤလၢပှဲၤန့ၣ် အတၢ်မုၢ်လၢ် အဒိၣ်ကတၢၢ်လၢမ့ၢ်တၢ်ပ့ၤအိၣ်ဃုာ်ဒီးကစၢ်ခရံာ်လၢ တၢ်လၢတၢ်ပှဲၤ တၢ်လီၤဆိလၢအဆၢကတီၢ် အဃိတနံၤအံၤစ့ၢ်ကီး ဒ်လံာ်စီဆှံပာ်ဖျါန့ၢ်ဝဲမ့ၢ်နီၤ တၢ်လဲၤဆူဟံၣ်တဖျၢၣ်ဖဲတၢ်သူၣ်အိၣ်သးအိၣ်ဝဲန့ၣ်အဂ့ၢ်န့ၣ် ဒိၣ်န့ၢ်ဒံး တၢ်လဲၤဆူတၢ်အီၣ်ကိးအီသိးအဟံၣ်အပ့ၤန့ၣ်လီၤ. ဝဲဒ်အံၤ, ပှၤအမိၢ်တဖၣ်ကြၢးမၤသ့ၣ်နီၣ်ထီၣ်သးထီဘိလၢတၢ်သံအိၣ်ခိးဘၣ်ပှဲၤခဲလၢာ်န့ၣ်လီၤ. ဒီးတၢ်သူၣ်အိၣ်သးအိၣ်န့ၣ် ဂ့ၤန့ၢ်ဒံးတၢ်နံၤတၢ်အ့တက့ၢ်လီၤ. ကမၤလီၤသပှၢ်နမဲာ်ဘၣ်ဆၣ် ကမၤဂ့ၤထီၣ်နတၢ်သ့ၣ်ညါနၢ်ပၢၢ်လီၤ. အဃိသတးပသ့ၣ်ညါလၢ ပဟဲလၢတၢ်လီၢ်တပူၤညါအံၤ ပယီၤဖိတဲလၢ မတၤတခီ ကၠီဆဲးဒီး ပှၤတနီၤနီၤ မတၤတခီ ကၠီဆဲးဒီး လဲၤအါလဲၤပှၤသံဆံးလီၤ တလဲၤတၢ်ဘၣ်ကၠိ တမ့ၢ်ဒ်န့ၣ်ဘၣ် ပဟဲလၢတၢ်လီၢ်တပူၤညါအံၤ ဒ်သိးပကထံၣ်က့ၤဝဲဒၣ် ပတၢ်ဆၢကတီၢ်တအိၣ်ဒီးပှၤဘၣ်, ဒ်သိးပကထံၣ်က့ၤဝဲဒၣ် တၢ်သံအိၣ်ခိးပှၤ အဃိသတးပဘၣ်အိၣ်ကတဲာ်ကတီၤသးလၢပတၢ်အိၣ်မူတၢ်ကျဲအပူၤမ့ၢ်နီၤ. အဃိသတးတနံၤန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးသး တဆံးတက့ၢ်လၢယွၤကလုၢ်ကထါတၢ်မ့ၢ်တၢ်တီမ့ၢ်နီၤ. ပကဝဲသ့ၣ်တဖၣ်လၢ အိၣ်ကတဲာ်ကတီၤသးလီၤတံၢ်လီၤဆဲးလၢပတၢ်အိၣ်မူပူၤ, ဒီးဒ်ယွၤတိာ်ပာ်ဝဲဒၣ်လၢပဝဲတဂၤဘၣ်တဂၤ လၢမုၢ်တနံၤပကထံၣ်လိာ်ဘၣ်သးယွၤ ယွၤတၢ်ကတဲာ်ကတီၤန့ၣ် ပကဒိးန့ၢ်ဝဲ ဒီးပကသူၣ်မံသးမံဘၣ်လၢပတၢ်အိၣ်မူတၢ်ကျဲပူၤမ့ၢ်နီၤ. ဒီးတနံၤစ့ၢ်ကီး ပဆၢဘၣ်စ့ၢ်ကီး ဆိၣ်ဂ့ၤဖိတဂၤဘၣ်တဂၤလၢ ယွၤတၢ်ကတဲာ်ကတီၤ မ့ၢ်တၢ်အဂ့ၤကတၢၢ်လီၤ. ဒီးပတၢ်ဆိကမိၣ်န့ၣ် တမ့ၢ်ကစၢ်ယွၤအတၢ်ဆိကမိၣ်, ပဆိကမိၣ်ဝဲဒၣ်တၢ်လၢပသးလီသ့ၣ်တဖၣ်လီၤ. ဘၣ်ဆၣ်သနာ်က့ ကစၢ်ယွၤကတဲာ်ကတီၤဒီးဆိကမိၣ်တၢ်လၢအဂ့ၤကတၢၢ်လၢပဂီၢ်န့ၣ် ပနာ်သပှၢ်ဆိၣ်ဂ့ၤဖိတဖိ ကအၢၣ်လီၤဝဲ ဒီးကမ့ၢ်တၢ်သူၣ်မံတၢ်သးမုာ် လၢတၢ်မူတၢ်ကျဲပူၤ ဒီးကစၢ်ယွၤကမၤမုာ်ထီၣ်က့ၤ အဝဲသ့ၣ်တဖၣ် ပှၤဆၢန့ၢ်သ့ၣ်တဖၣ်အပူၤန့ၣ် မ့ၢ်တၢ်ဆၢလီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤပဝဲတဂၤဘၣ်တဂၤတက့ၢ်. တၢ်ဘျုး